ကသံၣ်သရၣ်န့ၣ်ဒီး အဝဲတဲပၠးအီၤတဲဝဲ နမါတဂၤအံၤန့ၣ် အခါခါအံၤဒုး အဝဲဟ့ၣ်နၤတၢ်ပျဲ ဒ်သိးဒီးနကဆွံနုာ်အဂီၢ်ဒုး တသ့ဒံးဘၣ် တဲဝဲဒၣ်. ဘၣ်မနုၤအဃိသတးလဲၣ်န့ၣ် အဝဲဒၣ် လဲၤဖၠးပဲကွံာ်ဝဲဒၣ် အဆၢကတီၢ်မုၢ်နံၤမုၢ်သီန့ၣ် အတၢ်တထီၣ်ဘးလၢ အဝဲဒၣ် နကဆွံနုာ် နကဂီၤနုာ်အီၤန့ၢ်အဒံးဘၣ် တဲဝဲဒၣ်ဒ်န့ၣ် ကသံၣ်သရၣ်ကီးတၢ် အဝဲတဲဝဲဒၣ်တၢ် မ့ၢ်တၢ်တီက့လီၤ. တဲဝဲဒၣ်လၢနကဆွံနုာ်ဂီၤနုာ်တန့ၢ်ဒံးဘၣ် ခီဖျိလၢအတၢ်ပူၤလီၢ်န့ၣ် အတၢ်ဘျါတဂ့ၤဒံးဘၣ် တဲဝဲဒၣ်. ဒီးကသံၣ်သရၣ်ဒ်တဲဒၣ်ဝဲတဂၤန့ၣ် ဒုးမူယူာ်ထီၣ်ဒီး ဟဲ နတၢ်တခါဒီး တပ့ၢ်လၢၤဘၣ်, ဒ်ကနၣ်ဝဲဒၣ်ဘျီ အဝဲဒၣ်သွေးတိုးဒံၣ်ထီၣ်လီၤ. ဂီၤလၢအဂ့ၤ, တဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤကွၢ်တၢ်ကစီၣ်သ့ၣ်တဖၣ်တဘျီကဒီးနီၤ. အဝဲတဂီၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ sanook.com တခါ, sanook.com အတၢ်ကစီၣ်တခါန့ၣ် အဝဲကွဲးဝဲဒၣ်ဘၣ်ဃးဒီးအဝဲကီၢ်လၤခွါတဂၤ, ကီၢ်လၤသူခွါတဂၤ, တၢ်လၢပကဲထီၣ်ပိာ်ခွါန့ၣ် ပမ့ၢ်တဲတၢ်ကတိၤလၢာ်လၢာ်န့ၣ် ပဖျီသးန့ၣ် ခီဖျိလၢပဘၣ်သးန့ၢ်မါအဃိသတးဒီးန့ၣ်ဒီး ပဖျီသးလီၤ. ပှၤလၢအဖျီသးန့ၣ် ပိာ်ခွါလၢအဖျီသးန့ၣ် ယဆိကမိၣ်သးအိၣ်စှၤဂၤလီၤ. လၢဘၣ်သးန့ၢ်အဝၤန့ၣ် ဖျီသးလၢဘၣ်သးန့ၢ်ဝၤဒီးကမ့ၢ်ဝဲဒၣ်ပှၤကဲ ခွါလီၤမုၢ်သ့ၣ်တဖၣ် မ့တမ့ၢ်ဘၣ်ခီန့ၣ်ဒီး ပှၤလၢအကဲခွါအဲၣ်ခွါသ့ၣ်တဖၣ် ကမ့ၢ်ပှၤသ့ၣ်တဖၣ်န့ၣ်လီၤ. ဘၣ်ဆၣ်နာ်က့ မ့မ့ၢ်လၢနၤယၤပှၤဒီး ယဆိကမိၣ်သးမျးကယၤ 99 န့ၣ်ဒီး ပိာ်ခွါန့ၣ် ဖျီသးဒီးကဘၣ်န့ၢ်မါလီၤ. အဃိသတးဒီး တၢ်ကစီၣ်တခါအံၤန့ၣ် အဝဲ sanook.com န့ၣ် ကွဲးဝဲဒၣ်အခိၣ်တီ ဒ်အံၤ တဲဝဲဒၣ်လၢယိၤကျိာ် หนุ่มข้องใจ เจ้าสาวไม่ยอมมีเซ็กส์ อ้างป่วย เลยพาไปหาหมอ ผลเกินคาด เมียไม่ใช่ผู้หญิง တဲဝဲဒၣ် တၢ်ဒဲးဘးလီၤ တၢ်တခါအံၤနီၤ. တၢ်ကစီၣ်န့ၣ်ကွဲးဒၣ်လၢ 15 သီလံ, ဖဲ 15 ဃု 2023 မုၢ်နၤခီ 8 နၣ်ရံၣ်ဒီး 6 ပနံးန့ၣ်လီၤ. တၢ်ကစီၣ်ခိၣ်တီလၢပှၤကညီကျိာ်တဲဝဲဒၣ်ပိာ်ခွါတဂၤ အဝဲအတလးမုာ်ပိာ်မုၣ်န့ၣ် တၢ်တအဲၣ်အဝဲလၢကမၤဘူးမၤတံၢ်အီၤဘၣ်. အဃိသတးန့ၣ် အဝဲတယာ်ဝဲဒၣ်ဘၣ်ဘၣ် ဘၣ်မတၤဒုလဲၣ်နီၤ. ပှၤဖျီသးဒီး န့ၣ်ဒုး ပှၤဖျီသးဝံၤန့ၣ်ဒုး အတၢ်တိာ်ပာ်န့ၣ် ယဆိကမိၣ်သးလၢမံဃုာ် လၢလီၢ်မံခိၣ်ဝံၤဘျီန့ၣ် အတၢ်တိာ်ပာ်ဒီးအဂုၤအဂၤတအိၣ်ဘၣ် အိၣ်ကဘၣ်ကြံလီၤသးလီၤ. အဃိသတးဒီးန့ၣ်ဒီး အတၢ်ပိာ်မုၣ်န့ၣ် တၢ်တအဲၣ်လၢအဝဲဒၣ်ကမၤဘူးအီၤဘၣ် ဝံၤဘျီန့ၣ်ဒီး တဲဝဲဒၣ်လၢသးအိၣ်တမုာ် သးအိၣ်တဆူၣ်ဘၣ်ကဲ မ့မ့ၢ်ကန့ၣ်န့ၣ်ဒီး နအိၣ်တမုာ် နအိၣ်မ့ၢ်တဆူၣ်ဘၣ် တၢ်ဘၣ်နၤမ့ၢ်တမုာ်ဘၣ်ဒီး ယကလဲၤဆှၢနၤလၢတၢ်ဆါဟံၣ် တဲဝဲဒၣ်ဒ်န့ၣ် နီၤ. ဒီးဖဲန့ၣ်လီၤ တဲဝဲဒၣ် လဲၤတုၤလၢတၢ်ဆါဟံၣ်ဘျီန့ၣ် အတလးမုာ်ပိာ်မုၣ် အတၢ်ခူသူၣ်ဖျါထီၣ်ဝဲဒၣ်ခဲလၢာ်ခဲဆ့န့ၣ်လီၤ. ကဲ အတၢ်ခူသူၣ်န့ၣ် မ့ၢ်မတၤဒုးအခူသူၣ်လဲၣ်န့ၣ်ဒီး ပကလဲၤကွၢ်သကိးအီၤနီၤ. တၢ်ကစီၣ်တခါဒ်ကွဲးတၢ်တထီဘၣ် ဘၣ်ဆၣ်နာ်က့ဒီး မ့ၢ်ယတဲဝ့ၢ်တဲဝီၤ မ့ၢ်ကထီထီၣ်ကဒါက့ၤတစဲးဖိဧါ တဲတဘၣ်ဘၣ်နီၤ. ဝံၤဘျီန့ၣ် တၢ်ကစီၣ်န့ၣ် အဝဲကွဲးကဒီးဝဲဒၣ်ဆူမဲာ်ညါဒ်အံၤ တဲဝဲဒၣ်လၢတလးမုာ်ပိာ်ခွါတဂၤန့ၣ် အဝဲဒၣ်တယာ်ဝဲဒၣ်တဘၣ်ဘၣ်နီၤ. တဲဝဲဒၣ်ဖျီသးဝံၤဒီး ဆိကမိၣ်သး ကကျဲၤကွၢ်တၢ်မုာ်တၢ်ခုၣ်ဒီးမါတထံၣ်နီၤ. မါတဂၤန့ၣ် တအဲၣ်ဝဲဒၣ်ဘၣ်နီၤ. နဖီၣ်ထီၣ်တစဲးဒီးဆီၣ်ကွံာ်နစုနီၤ. နဖုလဲၤထီၣ်တစဲးဒီး တဲဝဲတၢ်သွဲဘၣ်သး တဲဝဲဒၣ်ဒ်န့ၣ်နီၤ. တၢ်တမုာ်တၢ်တယုၢ်ဘၣ်အီၤနီတမံၤဘၣ်နီၤ. တဲဝဲဒၣ်လၢသးအိၣ်တဆူၣ်သးအိၣ်တချ့ဘၣ်နီၤ. အဃိသတးဒီးန့ၣ်ဒီး လၢခံန့ၣ်နီၤ သးလဲၤဆှၢအီၤလၢတၢ်ဆါဟံၣ်န့ၣ်လီၤ. ကဲ တၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲဒၣ်အသး တမ့ၢ်လၢယိၤကီၢ်ဘၣ်, တမ့ၢ်လၢတရူးကီၢ်ဘၣ်, တမ့ၢ်လၢပယီၤကီၢ်စ့ၢ်ကီးဘၣ်, တမ့ၢ်လၢကလီၤဝါကီၢ်ဘၣ်. တၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲဒၣ်အသးလၢ India နီၤ လၢကီၢ်လၤသူကီၢ်, အဝဲတဲဝဲဒၣ်ခွါတဂၤနီၤ အိၣ်ဝဲဒၣ်အဝ့ၢ်န့ၣ် ကိးဝဲဒၣ်လၢ Kanpur နီၤ မ့မ့ၢ်လၢ state ခီန့ၣ်ဒီး လၢ Uttar Pradesh အ state နီၤ ဖဲန့ၣ်အခါန့ၣ် တဲဝဲ နီၤ ခွါတဂၤအံၤန့ၣ် လၢတၢ်သူၣ်ဒိၣ်ထီၣ် လၢတၢ်သးဖျိးထီၣ်နီၤ လၢတၢ်သူၣ်အ့န့ တၢ်သးအ့န့ အဝဲလဲၤတၢၢ်ဝဲဒၣ်အမါနီၤ လၢစံၣ်ညီၣ်ကွီၢ် အအိၣ်နီၤ အမါတဂၤတကးဒံးဘၣ် အမါဒီးအပှၤဟံၣ်ဖိဃီဖိသ့ၣ်တဖၣ်နီၤ ခီဖျိဒ်လဲၣ်န့ၣ် တဲဝဲဒၣ်ခီဖျိလၢနီၤ အမါဒီးအပှၤဟံၣ်ဖိဃီဖိန့ၣ်နီၤ တပာ်ဖျါထီၣ်ဘၣ်ဃးဒီးနီၤ အကံၣ်ကါထံးအတၢ်အိၣ်သးနီၤ လၢအမ့ၢ်အတီ တချုးလၢအဖျီသးဒီးအမါဒံးဘၣ်အဆၢကတီၢ်ခါန့ၣ်လီၤ. မ့ၢ်သုနၢ်ပၢၢ်က တပာ်ဖျါထီၣ်အကံၣ်ကါထံးတၢ်အိၣ်သးလၢအမ့ၢ်အတီ တချုးလၢကဖျီသးဒီးအီၤဒံးဘၣ်အခါန့ၣ်လီၤ. တၢ်တခါအံၤန့ၣ်ဒီး ကံၣ်ကါထံးန့ၣ် အမ့ၢ်အတီန့ၣ်အိၣ်ဒၣ်ခံခါလီၤ. မ့တမ့ၢ်ပိာ်မုၣ်ဘၣ်ဒီးပိာ်ခွါလီၤ. အါန့ၢ်အန့ၣ်တအိၣ်ဘၣ်. မ့ၢ်အါန့ၢ်အန့ၣ်ဆူၣ်သံလံအဝဲန့ၣ် အမဲာ်သၣ်ကမၤသးဒ်လဲၣ် ယတဲတဘၣ်ဘၣ်တၢ်တခါန့ၣ်နီၤ. အဃိသတးဒီးန့ၣ် တၢ်ကစီၣ်န့ၣ်ကွဲးဝဲဒၣ်ဒ်အံၤနီၤ ဝၤတဂၤလၢတဘၣ်တၢ်ပာ်ဖျါမံၤဘၣ်နီၤ ပာ်ဖျါတဘူၣ်ဘၣ် တဲဝဲကဲထီၣ်တၢ်မဲာ်ဆှးတၢ်ဟီၣ်စးလၢ အဝဲဒီးအပှၤဒူၣ်ဖိထၢဖိသ့ၣ်တဖၣ်အဂီၢ်ဒိၣ်မး အဝဲသ့ၣ်ညါဘၣ်က့ၤဝဲဒၣ်ဒ်အံၤ တဲဝဲဒၣ်ဖဲ အလဲၤဆှၢဝဲဒၣ်အမါတဂၤန့ၣ် လၢတၢ်ဆါဟံၣ်အဆၢကတီၢ်ခါန့ၣ်လီၤ. သ့ၣ်ညါဘၣ်က့ၤဝဲဒၣ် တဲဝဲဒၣ်အမါတဂၤန့ၣ် နီၤ တမ့ၢ်ပှၤပိာ်မုၣ်ဘၣ် တဲဝဲဒၣ် နီၤ မ့ၢ်ဝဲဒၣ် ယိၤသူးဝဲဒၣ်ဒ်အံၤ နီၤ เป็นคนข้ามเพศ เมื่อเขาพาเธอไปตรวจสุขภาพที่คลินิกสูตินรีเวช နီၤ တဲဝဲဒၣ်လၢအဝဲမ့ၢ်ပှၤပိာ်ခွါ လၢလဲၤဘျၣ်ပဲကွံာ်ဝဲဒၣ်အကံၣ်ကါထံးတဂၤ နီၤ သ့ၣ်ညါဘၣ်က့ၤဝဲဒၣ်ဖဲ အဝဲလဲၤဆှၢဝဲဒၣ်အမါ လၢကဲထီၣ်က့ၤအဝၤတဂၤအံၤန့ၣ် လၢ clinic တတီၤန့ၣ်လီၤ. တဲဝဲဒ်န့ၣ် တၢ်ကွၢ်ကၢ်လံနၤ တၢ်တခါအံၤ နီၤ ဒီးခွါဧၢ တၢ်အံၤကိးညါဒံး နီၤ လၢအဝဲဒၣ်လဲၤကျဲၤကွံာ်ဝဲဒၣ် နီၤ မ့ၢ်လီၤကစဲးပ့လ့လ့ ပ့လ့လ့ဒ်သိးသိးဒုးကျိာ်ဖုးဘၣ် နီၤ ကိးညါဒံး နီၤ လၢအဝဲဒၣ်လဲၤဖၠးပဲကွံာ်ဝဲဒၣ် ဝံၤဘျီန့ၣ်ဒီး ဒုးကဲထီၣ်က့ၤဝဲဒၣ်လၢ ပှၤပိာ်မုၣ်အက့ၢ်အဂီၤ တဲဝဲဒၣ်ဒ်န့ၣ် နီၤ အတၢ်န့ၣ်ပှၤ နီၤ ဘၣ်ကိၢ်ဘၣ်ဂီၤတုၤဝဲဒၣ်လၢပၢၤကီၢ်ယၤဒီး နီၤ အဲၣ်မါဒီးတန့ၢ်ဝၤဒီး တန့ၢ်မါဒီး အဲၣ်မါန့ၢ်လၢဝၤန့ၣ်နီၤ ဝံၤဘျီန့ၣ် နီၤ မ့မ့ၢ်လၢပၢၤကီၢ်တခီန့ၣ် ပာ်ဖျါထီၣ်ဝဲဒၣ်ဒ်အံၤ နီၤ ဖဲအဝဲဒၣ်တၢ်တ့တၢ်ဖျီသ့ၣ်တဖၣ်ဝံၤအလီၢ်ခံန့ၣ်ဒီး တဲဝဲဒၣ်လၢ တလးမူးပိာ်မုၣ်တဂၤအံၤန့ၣ် နီၤ အဝဲဒၣ် ပကတဲတ့ၢ်မးလၢအဝဲတဘၣ်သးအိၣ်ဒီးတၢ်ရ့လိာ် နီၤ ဒီးအဝၤလၢအဖျီသးတဂၤအံၤဘူးဘူးတံၢ်တံၢ်ဒံးဘၣ် နီၤ ယိၤတဲဝဲဒၣ် เจ้าสาวรู้สึกอึดอัด နီၤ ဘၣ်မၤသးဒ်သိးဒီးတၢ်ဘၣ်အီၤတမုာ်ဘါတမျိုးက့ၤနၤ နီၤ အဃိသတးဒီးန့ၣ်ဒီး တဲဝဲဒၣ်တအဲၣ်ဒိးမၤဘူးမၤတံၢ် အသးဒီးအဝဲတၢ်ပိာ်ခွါဒီးအတလးမူးပိာ်ခွါဒံးဘၣ် တဲဝဲဒၣ်ဒ်န့ၣ် အဃိသတးဒီးန့ၣ်ဒီး အဝဲဒၣ် ခိးယဖးတုၤဖဲလဲၣ် နီၤ အဝဲတဲဝဲဒၣ် ဒီးအဝၤန့ၣ်နီၤ တဲဝဲဒၣ်သးတၢ်အိၣ်ဆူၣ်အိၣ်ချ့တဂ့ၤဘၣ် နီၤ ခီဖျိလၢတၢ်အိၣ်ဆူၣ်အိၣ်ချ့တဂ့ၤဘၣ်အဃိန့ၣ်ဒီး ပှၤတၢ်နံၤအါသီအါထီၣ်ဘျီ အဝဲတဂၤတၢ်ဘၣ်သးခရံာ်တၢ်တကဲလၢၤဒီး နီၤ ဘၣ်သးခရံာ်တၢ်တကဲလၢၤဒီး ကခရံာ်တဘျီဘျီတအဲၣ် တၢ်မ့ၢ်န့ၣ်ဒုး ပှၤမ့ၢ်တအဲၣ်ဘၣ်ဒုး အဝဲဒၣ်တညီဘၣ်နၤ နီၤ တဲညီလိၤလိၤ တၢ်လၢတၢ်ကဆူးတၢ်ကတ့ၤကဲန့ၣ်မ့ၢ် တၢ်တမ့ၢ်တၢ်ဖးလဲၢ်ဒ်သိးဒီးကီၢ်လဲၢ်လၢနကသိအီၤနုာ်အီၤညီကၣ်ကံၤကမ့ၢ်ဘၣ်နီၤ တၢ်ကဆူးတၢ်ကတ့ၤယဲန့ၣ် အဝဲမ့ၢ်မၤဟူးဝဲဒၣ် ပဲပီဝ့ၢ်ပဲပီဝီၤခံ နဂီၤလီၤတဘၣ်ဘၣ် တဲညီလိၤလိၤ အဃိသတးဒီးန့ၣ်ဒီး အဝဲဒၣ် ယံာ်ထီၣ်ယံာ်ထီၣ်ဘျီန့ၣ် ပှၤအဝဲဝၤတဂၤအံၤနာ်က့ အဝဲယိၤတဲဝဲဒၣ် สงสัย ထီၣ်က့လီၤနၤ တယာ်ဝဲတၢ်တခါအံၤမ့ၢ်ဒ်လဲၣ်ခီလဲၣ်နၤ နီၤ ဖုလဲၤဖုသူအီၤတအဲၣ်ဘၣ် ကကန့ၣ်နီၤ ဝံၤဘျီန့ၣ်ဒီး ဒ်သိးဒီးယတဲဖဲမုၢ်ကီၢ်န့ၣ် လၢခံဘျီန့ၣ်ဒီး အဝဲဒၣ်လဲၤဝဲဒၣ်လၢကသံၣ်သရၣ်အိၣ်န့ၣ်ဒီး သ့ၣ်ညါဘၣ်က့ၤဝဲဒၣ်လၢ အမါတဂၤအံၤန့ၣ် လၢညါန့ၣ် ကဲပိာ်ခွါလီၤ တဲဝဲဒ်န့ၣ် ဝံၤဘျီန့ၣ် တုၤမ့ၢ်လၢအဝဲဒၣ်သ့ၣ်ညါထီၣ်တၢ်ဒ်န့ၣ်ဘျီဒီး ပှၤ နီၤ အသးဒုးဘၣ်ဒိဖးဒိၣ်ညါ နီၤ ဝံၤဘျီန့ၣ်ဒီး အဝဲတဲဝဲဒၣ်လၢဒ်အံၤ နီၤ ကသံၣ်သရၣ်န့ၣ်ဒီး အဝဲတဲပၠးအီၤတဲဝဲ နီၤ နမါတဂၤအံၤန့ၣ် နီၤ အခါခါအံၤဒုး အဝဲ ဟ့ၣ်နၤတၢ်ပျဲ နီၤ ဒ်သိးဒီးနကဆွံနုာ်အဂီၢ်ဒုး တသ့ဒံးဘၣ် တဲဝဲဒၣ် ဘၣ်မနုၤအဃိသတးလဲၣ်န့ၣ် နီၤ အဝဲဒၣ် လဲၤဖၠးပဲကွံာ်ဝဲဒၣ် အဆၢကတီၢ်မုၢ်နံၤမုၢ်သီန့ၣ် အတၢ်တထီၣ်ဘးလၢ အဝဲဒၣ် နကဆွံနုာ် နကဂီၤနုာ်အီၤန့ၣ် အဒံးဘၣ် တဲဝဲဒၣ်ဒ်န့ၣ် ကသံၣ်သရၣ်ကီးတၢ် အဝဲတဲဝဲဒၣ်တၢ် မ့ၢ်တၢ်တီက့လီၤ. တဲဝဲဒၣ်လၢနကဆွံနဂီၢ်နုာ်တန့ၢ်ဒံးဘၣ် ခီဖျိလၢအတၢ်ပူၤလီၢ်န့ၣ် အတၢ်ဘျါတဂ့ၤဒံးဘၣ် တဲဝဲဒၣ်. ဒီးကသံၣ်သရၣ်ဒ်တဲဒၣ်ဝဲတဂၤဒီး ဒုးမူယူၤထီၣ်ဒီး ဟဲ ဒီးတၢ်တခါဒီး တပ့ၢ်လၢၤဘၣ်, ဒ်ကနၣ်ဝဲဒၣ်ဘျီ အဝဲဒၣ်သွ့တိဒံၣ်ထီၣ်လီၤ. အဃိသတးဒီးန့ၣ် ကသံၣ်သရၣ်လၢတၢ်အဲၣ်ဘၣ်တလးမူးပိာ်ခွါတဂၤအံၤ ဝၤသီသီတဂၤအံၤန့ၣ် တဲဝဲဒၣ်လၢနဘၣ်အိၣ်ခိးလၢအတၢ်ပူၤလီၢ်န့ၣ် ဘျါမ့ၢ်ဝံၤမး, ဘျါမ့ၢ်ဝံၤမးန့ၣ်ဒီး တဲဝဲဒၣ်လၢ နမ့ၢ်အဲၣ်ဒိးသုးကျဲၤအီၤ, နမ့ၢ်အဲၣ်ဒိး ဂီၤနုာ်ဆွံနုာ်န့ၣ်ဒီး နမၤအီၤသ့န့ၣ်လီၤ. တဲဝဲဒၣ်ဒ်န့ၣ် တုၤဖဲန့ၣ်လီၤနၤ, အဝဲကနၣ်ဝဲဒၣ်အကသံၣ်သရၣ်အတၢ်ဟီတရါပၠးကန့ၣ်ဝံၤဘျီန့ၣ် အဝဲဝံထီၣ်ဝဲဒၣ်ထၢၣ်တပျၢ်ဃီယၤဒီး ဝံထီၣ်ဝဲဒၣ်ထၢၣ်တပျၢ်ဃီလီၤ. ဒီးဖဲန့ၣ်န့ၣ် တၢ်လၢအဝဲဒၣ် တသ့ၣ်ညါဘၣ်ဝဲဒၣ်ဘၣ်သ့ၣ်တဖၣ်န့ၣ် ခဲခါအံၤဒုး ကပီၤလံ, အမဲာ်ကပီၤထီၣ် အနါကပီၤထီၣ်ကကါအံၤလံ. အဃိသတးဒီးန့ၣ်ဒီး အဝဲဟးထီၣ်ကွံာ်ဝဲဒၣ် လၢတၢ်ဆါဟံၣ်ဒီးလဲၤဝဲဒၣ်ဆူ ပၢၤကီၢ်အရူတပျၢ်ဃီ, ဝံၤဘျီန့ၣ် လဲၤတၢၢ်ဝဲဒၣ် အမါ အဝၤလၢကဲထီၣ်က့ၤအမါတဂၤအံၤန့ၣ် ဒီးအဘူးအတံၢ် ဒီးအဆွေအမျိုးခဲလၢာ်န့ၣ် ဃိးဂၤတပျၢ်ဃီပြးကလးတဲဝဲဒၣ်, လဲၤတၢၢ်ဝဲဒၣ် ဃိးဂၤခဲလၢာ်, ခီဖျိလၢကးဘံးကးဘၢဝဲဒၣ် ကံၣ်ကးထံးအတၢ်ဂ့ၢ်ဒီးအီၤန့ၣ်လီၤ. တဲဝဲဒၣ်ဒ်န့ၣ် တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. တၢ်တခါအံၤဒီးတၢ်လီၤသးကညီၤယဲနၤ, ပမ့ၢ်ဘၣ်ကွၢ်ကဒါက့ၤလၢယိၤကီၢ်သနာ်က့ ပှၤတဂၤဧၢ, ပှၤပိာ်ခွါတနီၤနီၤ လၢအဝဲဒၣ် လဲၤမၤပဲကွံာ်ဝဲဒၣ်ဝံၤဘျီန့ၣ်ဒီး ကဲထီၣ်က့ၤဝဲဒၣ်လၢပိာ်မုၣ်န့ၣ် တနီၤနီၤန့ၣ် တမ့ၢ်လၢခံအူတမ့ၢ်လၢကးကီးဘၣ်. နမ့ၢ်တသ့ၣ်ညါအယၤစွ့ၤအတၢ်လဲၤပူၤကွံာ်ဘၣ်, နမ့ၢ်တကွၢ်အမးပူၤတံၢ်ဘၣ်န့ၣ် နဆိကမိၣ်လၢပှၤပိာ်မုၣ်လီၤ. အဂ့ၤန့ၢ်ဒံးပှၤပိာ်မုၣ်ဒံးတနီၤနီၤန့ၣ် အဃိသတးဒီးန့ၣ် ဘၣ်တဘၣ်နမဲာ်ကမၣ်သ့, နကအဲၣ်ကမၣ်ဘၣ်ပိာ်ခွါသ့ဒီး ဆၢကတီၢ်ခါအံၤကီဒၣ် ပှၤသ့ၣ်တဖၣ်န့ၣ် မ့ၢ်ဘၣ်တဲလိၤလိၤ အသူဝဲအိၣ်ဒီးတၢ်ဖံးတၢ်မၤလၢအဂ့ၤ, နီၢ်ကီၢ်န့ၣ် တၢ်လၢနလဲၤဆီတလဲကွံာ် နကံၣ်ကးထံး တၢ်အိၣ်သးန့ၣ် တမ့ၢ်လၢအပှ့ၤဘၣ်ဘၣ်, အပှ့ၤဖးဒိၣ်ညါ, အပှ့ၤလၢအကလီညါ. အဃိသတးဒီးန့ၣ် ပှၤသ့ၣ်တဖၣ်န့ၣ် အစ့အိၣ် လၢကမၤဝဲဒၣ်အဂီၢ်, အဃိသတးဒီးန့ၣ်ဒီး ခွါကဲထီၣ်က့ၤလၢမုၣ်န့ၣ် ဂ့ၤန့ၢ်ဒံးမုၣ်အိၣ်ရးမး, အဃိသတးဒီးယခွါကီၤလၤတဂၤအံၤ အဝဲဒၣ်ဘၣ်တဘၣ်လၢအဝဲက လီၤကတၢၢ်လၢတၢ်ဂ့ၢ်တခါအံၤ သ့စ့ၢ်ကီးန့ၣ်လီၤ. ခီဖျိလၢယဆိကမိၣ်သး အတၢ်တဂၤန့ၣ် ဘၣ်ဒီးအတၢ်ကဂ့ၤထုးန့ၢ်သူၣ်ထုးန့ၢ်သးဂ့ၤန့ၢ်ဒံးအဝဲဒၣ် ပှၤပိာ်မုၣ်ဒံးအဃိသတးန့ၣ်ဒီး အဝဲလီၤကတၢၢ်ဝဲဒၣ်ခီဖျိလၢအဲၣ်ဘၣ်ဝဲဒၣ်တၢ်ပိာ်မုၣ်တဂၤအံၤန့ၣ်လီၤ. အဝဲန့ၣ်ဒီး မ့ၢ်ဝဲဒၣ် တၢ်ဂ့ၢ်လၢအကဲထီၣ်သးဒီးကီၤလၤသူခွါ လၢတဘၣ်တၢ်ပာ်ဖျါအမံၤဘၣ်တဂၤန့ၣ်လီၤ. ဖျီသးဝံၤ ကန့ၢ်မါအဂီၢ်ကဲထီၣ်က့ၤလၢန့ၢ်ဝၤ. အဝဲအံၤမ့ၢ်ဝဲဒၣ် တၢ်ကစီၣ်ခံခါတခါလၢတဂီၤညါအံၤ လၢဒုးသ့ၣ်ညါတံၤသကိးပှၤကွၢ်တၢ်ကစီၣ်သ့ၣ်တဖၣ်န့ၣ်လီၤ. ပာ်ဖျါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.